မဆါဖ့ၤဘြူၤအါလါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ခံပဲလီၢ်ကဝီၤ သးနီၣ်ကၠံကီၢ်ဆၣ် ကၠီလိကၠံအသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိသုးကွၢ်သုးဒီတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 8 သီ ဂီၤခီနၣ်ရံၣ် 10 မံးနံး 30 ဆၢကတီၢ် People Defense Force သးဒီးအပှၤသုးဖိ ဖုကရၢ MLB fighter drone ပှၤသုးဖိလၢတ့ၢ်လီၤမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢကယၤကီၢ်စဲၣ် ယွၤသ့ၣ်ကီၢ်ဆၣ် သုးမီၤစိရိၤအပှၤသုးဖိ ခမရ 112 သုးတၢ်လီၢ်ကဝီၤလၢ 12 မံလး တၢ်လုၢ်ခိၣ်သုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 8 သီအနံၤ ကယၤအသုးမုၢ်ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ တၢ်ဒုးဆၢကတီၢ်ဘၣ်ဒိဘၣ်ထံးအသံအိၣ်အါမးဒီး ဘၣ်တၢ်ဖီၣ်န့ၢ်အီၤအကဲတဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢအအိၣ်တ့ၢ်သ့ၣ်တဖၣ်ထီၣ်ထီၣ်ဃ့ၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ် ကယၤအသုးမုၢ်ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိဃိးခိၣ်, MA2 အကျိတခိၣ်, MA3 အကျိတခိၣ်, MA11 အကျိတခိၣ်, 60 မမ စဲးဘျီသၢခိၣ်, ငကၠံမံစဲးလၢတခိၣ်, 9 မမ pistol အကျိတခိၣ်, ခဲလၢာ်ခဲဆ့ကျိ 16 ခိၣ်ဒီး ကျိချံဝၣ်သၣ်သ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကယၤအကလုာ်တၢ်ပူၤဖျဲးအသုးမုၢ် KPLA အပှၤသုးဖိ သုးက့ 7826 သုးမုၢ်သုးဖိ စံမိနဲၣ် တီခိၣ်ရိၣ်မဲဝဲ ပာ်ဖှိၣ်အပှၤသုးဖိသ့ၣ်တဖၣ်ဒီး KA ပှၤသုးဖိ, KNDF ပှၤသုးဖိ, PDF ပှၤသုးဖိ, KNPLF Feather Wing Drone အပှၤသုးဖိ, FFD Drone အပှၤသုးဖိ, PDF Drone ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ထၣ်နဘ့ၣ်ကီၢ်ဆၣ် စယၤကၠံအဝ့ၢ် သီလၡ့ၣ်အကၠိတကၠိန့ၣ် ဖ့ၤဘြူၤအါလါထီၣ် 7 သီ မုၢ်နၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဝါဃ့ၢ်မှံဟးဖျိးအကျါ ဘၣ်ဒိသံကွံာ်အိၣ်သၢဂၤပသ့ၣ်ညါဘၣ်န့ၣ်လီၤ. လၢခံတတီၤဖဲပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် ဖ့ၤဘြူၤအါလါထီၣ် 9 သီ ဂီၤခီ 5 နၣ်ရံၣ် မံးနံး 40 ဆၢကတီၢ် ဝ့ၢ်တကူၣ်ပံၤ သိလ့ၣ်ကျဲမုၢ်ခိၣ်အကပၤ သုးမီၤစိရိၤပှၤသုးဖိသုးကွၢ်သုးဒီတၢ်လီၢ်ကဝီၤန့ၣ် သာယာဝတီကီၢ်ရ့ၣ် သုးရ့ၣ် 1 သုးကျိၤ 5 ကၠိပကၤ Hero ပျောက်ကြား အပှၤသုးဖိ အတၢ်ဝးနုာ်ဒုးအီၤဒီး သုးမီၤစိရိၤပလဲသံကွံာ်သၢဂၤ ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် ဖ့ၤဘြူၤအါလါထီၣ် 6 သီ ဟါခီ 6 နၣ်ရံၣ် မံးနံး 10 ဆၢကတီၢ် ပီၣ်လဲၣ်ကိညါပူၤ သုးမီၤစိရိၤအသုးကဘီတစိၤ ဟဲဝးနုာ်လၢ ဒဝဲၢ်ထံကျိအတၢ အသုးကဘီနီၣ်ဂံၢ် 423 ကဘီန့ၣ် လါလီၢ်ကီၢ်ဆၣ် LLPDF ပှၤသုးဖိ ဒီး Federal ဆၣ်တူၢ်ဂီၤ FPF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးတ့ၢ်လီၤဝဲမ့ၣ်ပိၢ်လၢ drone အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤ အသုးကဘီန့ၣ် ထံကျိကပိာ်ကပၤသဝီသ့ၣ်တဖၣ်အကိးညါပူၤ ခးဝ့ၤဝီၤဒၣ်လၢ ကျိဖိဒီးကျိဖးဒိၣ် 15 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤအသုးကဘီအခိၣ်ထီၣ်ဘၣ်ဒိဟးဂီၤဒီး အပှၤသုးဖိယဲၢ်ဂၤဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နွားထိုးကြီးကီၢ်ဆၣ် ကိသၣ်အသဝီ သုးမီၤစိရိၤပှၤသုးဖိအသုးကျိၤဝးနုာ်လၢသဝီကိးညါပူၤဒီး ဖ့ၤဘြူၤအါလါထီၣ် 7 သီအနံၤ မုၢ်ထူၣ် 12 နၣ်ရံၣ်ဆၢကတီၢ် ကလဲၤခီၣ်ဃုာ်ဒၣ်လၢ ကိသၣ်သီသီခိၣ်တၢ်လီၢ်ကဝီၤအကပၤ လဲၤထီၣ်ဝဲအဆၢကတီၢ်န့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တဖျၢၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် က့ၤဃ့ၢ်ဝးနုာ်လၢသဝီကိးညါပူၤ အိၣ်ဝဲလၢ ဟံၣ်တဖျၢၣ်အကိးညါပူၤတၢ်လီၢ်ကဝီၤအဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အသီခံဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိ အိၣ်သၢဂၤဒီးသံအိၣ်ဃိးဂၤပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မၠၣ်ယၤ Black Dragon အပှၤသုးဖိ, မြင်းခြံကီၢ်ရ့ၣ် နီၣ်ဂံၢ် 1 သုးရ့ၣ် 27 Revolution Force အပှၤသုးဖိ, မြင်းခြံ ပကဖ အပှၤသုးဖိ, Triangle Brother အပှၤသုးဖိဒီး မ့ၢ်သး PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမါဒလ့ကီၢ်ဒိၣ် နွားထိုးကြီးကီၢ်ဆၣ် ပျ့စံအသဝီ ဖ့ၤဘြူၤအါလါထီၣ် 8 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် နွားထိုးကြီး PDF ပှၤသုးဖိလဲၤတ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲကီၢ်ဒိၣ် ယ့ၣ်အူကီၢ်ဆၣ် မိၢ်စံအသဝီ ဖ့ၤဘြူၤအါလါထီၣ် 8 သီ ဂီၤခီနၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤပှၤသုးဖိ အိၣ်တၢ်လီၢ်ကဝီၤန့ၣ် ရွှေဘိုကီၢ်ရ့ၣ် သုးရ့ၣ် 14 drone ပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone အိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးဖဲစကဲကီၢ်ဒိၣ် ကၢဘလူးကီၢ်ဆၣ် ဆၣ်သ့ လီၢ်ကဝီၤသဝီသ့ၣ်တဖၣ်အကိးညါ ဖ့ၤဘြူၤအါလါထီၣ် 8 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤအသုးကဘီယူၤ MI35 တစိၤ ဟဲခးလီၤဒၣ်အဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် က့ၤခးဝဲလၢ point five အဃိ သုးမီၤစိရိၤအသုးကဘီယူၤန့ၣ် ဘၣ်ဒိဒီးဘၣ်စံးလီၤဝဲလၢအဆိလၢနီၣ်ဂံၢ် 6600 ကျိဖးဒိၣ်သုးရ့ၣ်သုးတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. ကၢဘလူးကီၢ်ဆၣ် ဆၣ်သ့လီၢ်ကဝီၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိကဆူးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ဖဲပ့ၣ်ကိဒီး ဆၣ်ဖၠါလီၢ်ကဝီၤအကဆူးပာ်လီၤဝဲဒၣ် howitzer ကျိဖးဒိၣ်ခံခိၣ်ဒီး ခးစၢၤလီၤတၢ်လၢကျိဖးဒိၣ် အသုးကဘီယူၤ jet fighter သ့ၣ်တဖၣ်ဟဲခးစၢၤလီၤတၢ်အိၣ်န့ၣ်လီၤ. တုၤဟါခီ 6 နၣ်ရံၣ်ဆၢကတီၢ် နၢ်စၣ်ကဘီယူၤ သုးတၢ်လီၢ်ကဝီၤ jet fighter ကဘီယူၤတစိၤ ဆၣ်သ့လီၢ်ကဝီၤကိးညါပူၤ ဟဲတ့ၢ်လီၤမ့ၣ်ပိၢ်ဝံၤဒီး က့ၤထီၣ်ဝဲလၢ တဒါအူ ကဘီယူၤ သန့တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲစကဲၣ်ကီၢ်ဒိၣ် ရွှေဘိုအဝ့ၢ် ခီလဲၣ်ကၠိလီၢ်ကဝီၤအကိးညါပူၤ ဖ့ၤဘြူၤအါလါထီၣ် 18 သီ ဂီၤခီနၣ်ရံၣ် 10:15 မံးနံးဆၢကတီၢ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးလွံၢ်ဂၤနးနးအိၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ် 45 မံးနံးဆၢကတီၢ် ရွှေဘိုအဝ့ၢ်ဖီခိၣ် ကီၢ်ရ့ၣ် ပလဲအရူလီၢ်ကဝီၤအကိးညါပူၤ ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တဖျၢၣ်ဒီး ကီၢ်ရ့ၣ်အခိၣ် ဒီးပလဲအခိၣ် ဒီးသုးမီၤစိရိၤပှၤသုးဖိခံဂၤ ခဲလၢာ်ခဲဆ့လွံၢ်ဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တၢ်ဒုးတဘျီအံၤ ရွှေဘိုကီၢ်ရ့ၣ် နီၣ်ဂံၢ် 15 သုးရ့ၣ် Goral Guerrilla Force ဘိကၣ်ယိၤအပှၤသုးဖိ နယ်စည်းမခြား ရွှေဘိုသား Local PDF ပှၤသုးဖိ ကၠၣ်လဲၣ်သဲ PDF ပှၤသုးဖိ မါတထီၣ်တကီၢ်ဖှါ ဒီပဲယင်း PDF ပှၤသုးဖိ ယီနံၤ ရွှေဘို PDF ပှၤသုးဖိ ရွှေဘိုသခင်ကြီး PDF ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဖ့ၤဘြူၤအါလါထီၣ် 8 သီအနံၤ သုးမီၤစိရိၤပှၤသုးဖိ ဖီၣ်လီၤဆူသံအိၣ် 56 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.